နၤလီၤဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်ဖုၣ်ကိာ်ဖိတခါလၢ InfoQuest အတၢ်ကစီၣ် အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ชาวรัสเซียแห่ถอนเงินสดพุ่ง 3.4 พันล้านดอลลาร์ หวั่นปูตินยึดเงินไปใช้สู้ศึกยูเครน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ခဲခါအံၤန့ၣ် လၢ Russia ကီၢ်န့ၣ် ပှၤ Russia ထံဖိကီၢ်ဖိသ့ၣ်တဖၣ် လဲၤထုးထီၣ်ဝဲဒၣ်စ့လၢဘၣ်ပူၤန့ၣ် လီၤလၢဝဲဒၣ်စ့လၢ dollar န့ၣ် အကကွဲၢ် 3400 လၢ dollar န့ၣ် အကကွဲၢ် 3400 တဲဝဲဒၣ် ပှၤလဲၤထုးထီၣ်စ့န့ၣ် အဝဲဘၣ်ယိၣ်ဝဲဒၣ်တကးအံၤ တဲဝဲဒၣ်လၢဘၣ်ယိၣ်ဝဲဒၣ်လၢ Putin န့ၣ် ကပံးဃာ်ပှၤသဝီဖိအတၢ်ထုးထီၣ်စ့ ဝံၤဘျီန့ၣ်ဒီး မ့ၢ်တုၤလၢပံးဃာ်ဝဲဒၣ်စ့ဘျီန့ၣ် ခီပညီန့ၣ် စ့သ့ၣ်တဖၣ်န့ၣ်ဒီး ပှၤသဝီဖိထုးထီၣ်တန့ၢ်လၢၤဘၣ်န့ၣ် ကအိၣ်ကတးထီဃာ်ဝဲဒၣ်လၢ bank အပူၤ ဒီး Putin န့ၣ် ကဟံးန့ၢ်ဝဲဒၣ်စ့တခါန့ၣ် ကသူဝဲဒၣ်လၢတၢ်ဒုးဒီး Ukraine န့ၣ်လီၤ. တၢ်ကစီၣ်တခါအံၤန့ၣ် InfoQuest ကွဲးလီၤဝဲဒၣ်ဖဲမဟါတနံၤ ဖဲ 19 8 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 47 ပနံးန့ၣ်လီၤ. တၢ်ကစီၣ်တခါအံၤန့ၣ် တၢ်ကစီၣ်တနံၤတဘျုးခါညါကွဲးလီၤဝဲဒၣ်က့နၤ တဲဝဲဒၣ်လၢပှၤလဲၤထုးထီၣ်ပှၤစ့အါမးတခီညါအံၤ တၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးဒီးတၢ်ကစီၣ်ခိၣ်တီတဲဝဲဒၣ်န့ၣ်လီၤ. ပှၤအဝ့ၢ်ဖိန့ၣ် ဘၣ်ယိၣ်ဝဲဒၣ်လၢ Putin န့ၣ် ကပံးဃာ်ဝဲဒၣ်စ့ ဝံၤဘျီန့ၣ်ဒီး ကဟံးန့ၢ်ဝဲဒၣ်ပှၤသဝီဖိအစ့သ့ၣ်တဖၣ်န့ၣ်ဒီး ကသူဆိဝဲဒၣ်လၢတၢ်ဒုးကကန့ၣ်မး. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒီး တဲဝဲဒၣ်လၢ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် The Washington Post အဝဲကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်ခဲခါအံၤန့ၣ် Russia ဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တခါ လၢစ့န့ၣ် ပကိးလၢ เงินสด မ့ၢ်နီၤ စ့လၢဘၣ် စ့လၢအကဲဝဲကးဖိန့ၣ် တမ့ၢ်စ့ credit လၢပ လွဲန့ၢ်လိာ်သးလၢဘၣ်ပူၤလၢကကန့ၣ်တမ့ၢ်ဘၣ်. စ့လၢအကဲဝဲဒၣ်ကးဖိန့ၣ် ဟးထီၣ်ကွံာ်ဝဲဒၣ်လၢ bank ပူၤန့ၣ် အါအါဂီၢ်ဂီၢ်တဲဝဲ တဲဝဲဒၣ်လၢတၢ်ကဲထီၣ်သးဒ်အံၤန့ၣ် ဟဲသးခီဖျိလၢ တၢ်ဒုးတၢ်ယၤသနာ်က့န့ၣ်ဒီး ဆူၣ်ထီၣ်ဝဲဒၣ်က့ၤလၢ Russia ဒီး Ukraine အဘၢၣ်စၢၤ, ဒီးတခါတက့ၢ် Ukraine သနာ်က့န့ၣ် သူဝဲဒၣ် drone ယူၤစူးထံးဝဲဒၣ်လၢ Russia အကီၢ်န့ၣ် ကဲထီၣ်တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်လီၤ. အဃိန့ၣ် တဲဝဲဒၣ်လၢ bank လၢ Russia တကပၤန့ၣ် အဝဲပာ်ဖျါထီၣ်ဝဲဒၣ်တဲဝဲ มีการถอนเงินสดออกจากระบบเกือบ 2.8 พันล้าน အဝံသးစူၤ 2.864 แสนล้านรูเบิล တဲဝဲဒၣ်လၢခဲခါအံၤန့ၣ် bank ပှၤဘၣ်မူဘၣ်ဒါန့ၣ် အဝဲတဲဝဲဒၣ်လၢပှၤ Russia ထံဖိကီၢ်ဖိသ့ၣ်တဖၣ်န့ၣ် ထုးထီၣ်ဝဲဒၣ်စ့ မ့မ့ၢ်လၢ ruble လၢ Russia အစ့န့ၣ် အကကွဲၢ် 286,400 အဝဲန့ၣ်လၢ Russia အစ့ မ့ၢ်လၢအမဲရကၤခီန့ၣ်ဒီး 3400 ကကွဲၢ်လၢ dollar လၢတၢ်ဆၢကတီၢ်န့ၣ် တဲဝဲဒၣ် ခံနွံ ဖဲလါအီကူးစးထီၣ်အံၤန့ၣ်လီၤ. ပှၤထုးထီၣ်တပျုာ်ပှၤစ့ဒ်န့ၣ် တၢ်လၢစ့န့ၣ် ပှၤထုးထီၣ်မ့ၢ်အါန့ၣ် ယတဲနၤ bank တၢ်ကီတၢ်ခဲအိၣ် တၢ်ကီတၢ်ခဲအိၣ် ဘၣ်မနုၤအဃိတၢ်လဲၣ် တၢ်လၢ bank န့ၣ်တၢ် အဝဲအိၣ်ဝဲဒၣ်သ့န့ၣ် ခီဖျိလၢပှၤလဲၤပာ်ဃာ်စ့က့လီၤ. စ့လၢပှၤလဲၤပာ်ဃာ် ပှၤမ့ၢ်ထုးထီၣ်ထုးထီၣ်ထုးထီၣ်ခဲလၢာ်လီၤန့ၣ် န bank န့ၣ်ကွၢ်ကၢ် အဃိန့ၣ် ပှၤဘၣ်ယိၣ်ထီၣ်တၢ်စ့ ဘၣ်ဆၣ်နာ်က့ဒီး တၢ်လၢပှၤဘၣ်ယိၣ်ဒိၣ်ကတၢၢ်န့ၣ် ပှၤဘၣ်ယိၣ်ဝဲဒၣ်လၢပှၤစ့သ့ၣ်တဖၣ်န့ၣ် Putin ကသူဝဲဒၣ်လၢတၢ်ဒုးအပူၤ ဝံၤဘျီန့ၣ် ကွဲးဝဲဒၣ် ตัวเลขดังกล่าวเกิดขึ้นต่อเนื่อง หลังจากมีการถอนเงินสูงถึง 7.4 พันล้านดอลลาร์สหรัฐในเดือนกรกฎาคม တဲဝဲဒၣ်လၢပှၤထုးထီၣ်စ့န့ၣ် အဝဲဒၣ်လၢအပူၤကွံာ်ဖဲလါ July န့ၣ် အဝဲဒၣ်တုၤလၢ 7300 ကကွဲၢ်လၢ dollar ညါ ဝံၤဘျီန့ၣ်ဒီး မ့ၢ်ဘၣ်ကွၢ်ကဒါက့ၤလၢလါ June သနာ်က့ ပှၤထုးထီၣ်ဝဲဒၣ်စ့ 450 ဝံသးစူၤ 4500 ကကွဲၢ်, အကကွဲၢ် 4500 လၢ dollar ပှၤထုးထီၣ်ဝဲဒၣ်စ့န့ၣ် အါအါဂီၢ်ဂီၢ်လီၤ. လါ July န့ၣ် အါဒံး, မ့မ့ၢ်လၢလါ August န့ၣ် ဖးဖီလာ်လီၤန့ၣ် အကကွဲၢ် 3400 လၢ dollar လံ. အဝဲန့ၣ် တတုၤတလါဒံးဘၣ်အီၤန့ၣ် ဝံၤဘျီန့ၣ်ဒီး အဝဲဒၣ် Russia အ bank ပှၤဘၣ်မူဘၣ်ဒါ Alexandra Prokopenko အဝဲ ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ การถอนเงินสดจำนวนมากดังกล่าว ยิ่งตอกย้ำให้เห็นถึงระดับความหวาดกลัวที่เกิดขึ้นในหมู่ประชาชนชาวรัสเซีย အဝဲပာ်ဖျါထီၣ်ဝဲတဲဝဲဒၣ်ပှၤဝ့ၢ်ဖိထုးထီၣ်ကျိၣ်စ့အါအါဂီၢ်ဂီၢ်ဒ်အံၤန့ၣ် ကမ့ၢ်တၢ်ဂ့ၢ်တၢ်ကျိၤတခါလၢပှၤဝ့ၢ်ဖိန့ၣ် အိၣ်ဒီးတၢ်ဘၣ်ယိၣ် အိၣ်ဒီးတၢ်ပျံၤ ကဲထီၣ်ဝဲဒၣ်လၢပှၤ Russia ထံဖိကီၢ်ဖိသ့ၣ်တဖၣ်အကျါန့ၣ်လီၤ. ဝံၤဘျီန့ၣ်ဒီး အဝဲတဲဝဲဒၣ်ကကးအံၤ นั่นหมายความว่าประชาชนหมดความเชื่อมั่นในระบบธนาคารรัสเซีย หรือระบบการเงินของรัสเซียไปแล้ว တၢ်လၢပှၤဝ့ၢ်ဖိထုးထီၣ်စ့အါအါဂီၢ်ဂီၢ်ဒ်အံၤန့ၣ် Alexandra တဲဝဲဒၣ်လၢ ဟဲသးခီဖျိလၢပှၤသဝီဖိ ပှၤဝ့ၢ်ဖိသ့ၣ်တဖၣ် အတၢ်နာ်န့ၢ် bank တအိၣ်လၢၤဘၣ်. အဝဲန့ၣ်မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. ဝံၤဘျီန့ၣ် တဲက့ၤဝဲဒၣ်လၢ ทั้งนี้ ทั้งหมดนี้ มาจากการหวาดกลัวว่ารัฐบาลจะดำเนินการบางอย่างกับระบบธนาคาร တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး ကဲထီၣ်အသးခီဖျိလၢပှၤဝ့ၢ်ဖိပှၤသဝီဖိပျံၤတၢ်, ပျံၤဝဲဒၣ်လၢ ပဒိၣ်လၢအမ့ၢ် Putin အပဒိၣ်အံၤန့ၣ် ကမၤတၢ်တမံၤတလၢ်ဒီးစ့တၢးသ့ၣ်တဖၣ် လီၤဆီဒၣ်တၢ်, Alexandra တဲဝဲဒၣ်လၢပှၤဝ့ၢ်ဖိန့ၣ် ဘၣ်ယိၣ်တၢ်န့ၣ် ဘၣ်ယိၣ်ဝဲဒၣ်လၢစ့ လၢပှၤဝ့ၢ်ဖိလဲၤပာ်ဃာ်ဝဲဒၣ်သ့ၣ်တဖၣ်န့ၣ် ပဒိၣ်ကသူဝဲဒၣ်လၢတၢ်ဒုးတၢ်ယၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ် တၢ်တခါန့ၣ်ဒ်အလဲၤသးသ့, တၢ်လၢအဝဲဒၣ် တၢ်ခဲလၢာ်ခဲဆ့တၢ်အိၣ်လၢပဒိၣ်စုပူၤလဲၣ်, ပဒိၣ်မ့ၢ်ပံးဃာ်ဝဲဒၣ်ဖဲအံၤဒီး နစ့နလဲၤထုးထီၣ်တန့ၢ်လၢၤဘၣ်န့ၣ်, တုၤမ့ၢ်လၢနထုးထီၣ်တန့ၢ်လၢၤဘၣ်ဘျီန့ၣ်ဒီး ပဒိၣ်ဒီးကသူဆိဝဲဒၣ်စ့တခါန့ၣ် လၢတၢ်ဒုးတၢ်ယၤ ဝံၤမးန့ၣ်ဒီး တၢ်ဒုးတၢ်ယၤမ့ၢ်ဝံၤမးန့ၣ်ဒီး ပဒိၣ်န့ၣ်ကစးထီၣ် ပကတဲဒ်လဲၣ် ပျဲလီၤန့ၢ်ကဒါက့ၤ ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ်အစ့ တဘျီတစဲးတဘျီတစဲး, အဃိသတးဒီးပှၤသဝီဖိဃီဘၣ်ယိၣ်ဝဲဒၣ်လၢဖဲပှၤလိၣ်ဘၣ်က့ၤစ့ ဒိၣ်ဒိၣ်မုၢ်မုၢ်အခါန့ၣ်ဒီး စ့တယၢၤဘၣ် စ့တအိၣ်ဘၣ် လၢကဟ့ၣ်လီၤကဒါက့ၤပှၤထံဖိကီၢ်ဖိအဃိန့ၣ် တချုးလၢပဒိၣ်ဟံးဃာ်ဒံးဘၣ် ကအဝဲလဲၤထုးထီၣ်ဆိဝဲဒၣ် တပျၢ်ဃီခဲလၢာ်န့ၣ် တၢ်တခါန့ၣ်ဒုး တၢ်ကိၢ်တၢ်ဂီၤအိၣ်ပှၤတၢၢ်လီၤ. ဆိကမိၣ်ဆံးတဂ့ၤ ပှၤတဂၤဧၢ, တၢ်လၢစ့တၢးပူၤစ့မ့ၢ်တအိၣ်လၢၤဘၣ်န့ၣ် တၢ်တခါန့ၣ် တၢ်လီၤဘၣ်ယိၣ်ဒိၣ်ကတၢၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤ Russia အထံဖိကီၢ်ဖိသ့ၣ်တဖၣ်ပျံၤထီၣ်တၢ် လဲၤထုးထီၣ်စ့အါအါဂီၢ်ဂီၢ်န့ၣ်လီၤ. ထဲအံၤလီၤ တၢ်ဘျုး.